ပှၤန့ၣ်နီၤ, တနံၤညါအံၤ ယဟဲလီၤကဒီးလံနီၤ လၢ live ပူၤနီၤ. Okay, တနံၤညါအံၤ တၢ်လၢယကအဲၣ်ဒိးဟဲတဲလီၤန့ၣ် တမ့ၢ်ဝဲဒၣ်ဝဲဒၣ်ကီၢ်ပယီၤပဒိၣ်လၢအရၢၢ်စၢၣ်တဖု လၢပသ့ၣ်ညါမၢလၢ စကစ နီၤ, အစုဒုၣ်စုတီၤဖီလာ်ပှၤလၢဟူးဂဲၤသကိးတၢ်ဒီးအီၤ လၢအဝဲဟူးဂဲၤဝဲဒၣ်လၢကညီကီၢ်စဲၣ်ပူၤ လၢဒိးဘျၢအသးလၢ ဒုးဟူးဒုးဂဲၤအသးလၢ ပကတဲဒ်လဲၣ် လၢကညီဒီကလုာ်စၢဖှိၣ်ကရၢအပူၤ လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် ပသ့ၣ်ညါဘၣ်ဝဲလၢအမ့ၢ်ဝဲဒၣ် အဝဲပယီၤအပှၤဟံးစုနဲၣ်ကျဲ ဒီးမၤသဘံၣ်သဘုၣ်တၢ် ဒီးမၤ အဝဲဒၣ်မၤဟးဂူာ်ဟးဂီၤဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးထံဖိကီၢ်ဖိ ကမျၢၢ်အသူၣ်အသး ဒီးမၤသဘံၣ်သဘုၣ်ဃုထၢနီၢ်ကစၢ်ဘျုးအဖှိၣ်လၢအမ့ၢ်ဝဲဒၣ် မီၤရွှေမောင် န့ၣ်လီၤ. တၢ်ဂ့ၢ်တၢ်ကျိၤခံဂၤတခါလၢအမ့ၢ်ဝဲဒၣ် အဝဲဒၣ်ဘၣ်ဃးဝဲဒၣ်ဒီး ကီၢ်ပယီၤသုးပၢၤကီၢ်ဆၢ 114413 အပှၤသ့ၣ်တဖၣ် ဟံးအါထီၣ်န့ၢ်ဝဲ ကီၢ်ပယီၤသုးမုၢ်ဒိၣ် စကစ အသုးသ့ၣ်တဖၣ် တၢ်ဘံၣ်တၢ်ဘၢ ဒီးမၤပျံၤမၤဖုးအါထီၣ်ဝဲကမျၢၢ်, ဒီးတၢ်ကစီၣ်သၢဂၤတခါန့ၣ် ကမ့ၢ်ဝဲဒၣ်တၢ်လၢအခးသံဝဲဒၣ်ကမျၢၢ်တဂၤ လၢတအိၣ်ဒီးတၢ်ကမၣ်နီတမံၤဘၣ် သ့ၣ်ညါဘၣ်ဝဲဒၣ်လၢတၢ်ဘီစခါ ပှၤလၢအဟံးမူဒါဖဲတၢ်ဘီစခါလၢအမ့ၢ်ဝဲဒၣ် ကီၢ်ပယီၤသုးပၢၤကီၢ်ဆၢ ဘိၣ်ဆဲးလိ ဒီးဖိလၢ်ကၠၣ်သ့ၣ်တဖၣ် အတၢ်ဟူးတၢ်ဂဲၤန့ၣ်လီၤ. တၢ်ဘျုး ဝံသးစူၤ ဟ့ၣ်ဂံၢ်ဘါဘၣ် subscribe ဘၣ် ယတၢ်ဂီၤမူအသီတခါအံၤတက့ၢ်နီၤ. ဒီးဘၣ်မနုၤအဃိလဲၣ် ယဒုးအိၣ်ထီၣ်ဝဲ YouTube channel အံၤ ခီဖျိလၢပကသ့ၣ်ညါဝဲဒၣ် အါထီၣ်တၢ်ကစီၣ်မ့ၢ်ဂ့ၤ ဒီးအဝဲကဲဝဲဒၣ် ပကဘိးဘၣ်ရၤလီၤ YouTube ဝဲကမ့ၢ်ဝဲ YouTube အသီ ဒီးအဝဲကယနီၢ်ကစၢ် YouTube လီၤ. ဒီးယဒုးအိၣ်ထီၣ်လီၤ တဘျီတခီၣ်ကိးဝဲဒၣ်ဒီး အဝဲဒၣ်တၢ်လီၤနံၤ တၢ်ဂီၤမူမ့ၢ်ဂ့ၤ တၢ်ပဲာ်ထံနီၤဖးတဘျီတခီၣ်မ့ၢ်ဂ့ၤနီၤ. အဃိန့ၣ် သးခုဒိၣ်မးလၢသုဟ့ၣ်ဂံၢ်ဘါဘၣ်ဝဲဒၣ် Blood of Manipur Channel လၢနၣ်ရံၣ်ဒီးဆၢကတီၢ်ခဲအံၤ ပကဒိကနၣ်သကိးန့ၣ်လီၤ. ဝံသးစူၤ subscribe ဘၣ်တက့ၢ်နီၤ. တၢ်ဘျုး. Okay, ဟါလၢအဂ့ၤ ဒီပုၢ်ဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးနီၤ. တနံၤအံၤယဟဲပာ်ဖျါထီၣ်တၢ်ကစီၣ်လံနီၤ. တၢ်ကစီၣ်တၢတမံၤန့ၣ် အဲၣ်ဒိးတဲဒီးခီပညီနီၤ ခဲကဲပထံၣ်ဘၣ်လီၤနီၤ လၢကညီဒီကလုာ်စၢဖှိၣ်ကရၢ statement အပူၤန့ၣ်နီၤ ဒီးပထံၣ်ဘၣ်လၢလံာ်ဘိးဘၣ်ရၤလီၤဟးထီၣ်ဝဲဒၣ်နီၤ လၢပသ့ၣ်ညါဘၣ်ဝဲဒၣ်ကီၢ်ပယီၤအသုးပၢၤ ကီၢ်ပယီၤပဒိၣ်မၢလၢ စကစ လၢအအၢအသီတဖုအံၤနီၤ အဝဲသ့ၣ် ထုးထီၣ်အဝဲဒၣ်တၢ်ကလုၢ်ဒီးဒုးဟူးဒုးဂဲၤဝဲဒၣ် အပှၤသ့ၣ်တဖၣ် စုဆူၣ်ဘှဲဘှဲ ကိၢ်ကိၢ်ဆၢဆၢ လၢကမၤဟးဂီၤဝဲဒၣ်ကလုာ်ဒူၣ်သ့ၣ်တဖၣ် တကးဘၣ်မဲာ်ညါမၤဟးဂီၤစ့ၢ်ကီးထံကီၢ်အလၤကပီၤဒီးဒုးဟးဂီၤဝဲထံကီၢ် တၢ်သိၣ်တၢ်သီကလုာ်ကလုာ်လၢကျဲ ကလုာ်ကလုာ်အဖီခိၣ်အမဲာ်ညါ တကးဘၣ်ပၣ်ဃုာ်ဝဲဒၣ်စ့ၢ်ကီးဒီးအပှၤလၢပသ့ၣ်ညါဘၣ်ဝဲလၢအမ့ၢ်ဝဲဒၣ် မဟၤသူရမီၤရွှေမောင်နီၤ လၢအဝဲဟဲသိၣ်လီၤအသးလၢပကညီကီၢ်စဲၣ်ပူၤ ဒီးဟူးဂဲၤဝဲဒၣ်လၢကညီဒီကလုာ်စၢဖှိၣ်ကရၢအကျါလၢမၤဝဲဒၣ်တၢ်ပတုာ်တၢ်ခးလၢအမ့ၢ် NCA နီၤ လၢအမ့ၢ်ဝဲ NCA အပှၤနီၤ မဟၤသူရမီၤရွှေမောင်အံၤနီၤ ဟံးဃာ်ဝဲဒၣ် ကီၢ်ပယီၤအလံာ်တၢ်အုၣ်သးဝဲအံၤ ဒီးတၢ်ပတုာ်တၢ်ခးဝဲအံၤ လၢကျဲဒ်လဲၣ်န့ၣ် တမ့ၢ်လၢတၢ်နီတမံၤဘၣ်. ခီဖျိလၢပျံၤလီၤနီၢ်ကစၢ်သးဒီး အဝဲဃုထၢအံၤဝဲနီၢ်ကစၢ်တၢ်ဘၣ်ဘျုးတကးဘၣ်အမဲာ်ညါ ပၣ်ဃုာ်ပၣ်ဂီၢ်ဝဲဒီးပှၤဟံးစုနဲၣ်ကျဲဒီးအီၤလၢ NCA ခိၣ်နၢ်လၢလဲၤပူၤကွံာ်သ့ၣ်တဖၣ်ဟ့ၣ်ဂံၢ် လၢလဲၤပူၤကွံာ်လၢတၢ်ဂ့ၢ်ဝဲအဖီခိၣ်ဒီးသုးသဒါက့ၤအသးဒီးဟ့ၣ်ဂံၢ်ဟ့ၣ်ဘါက့ၤဝဲမီၤရွှေမောင်လၢကသူၣ်ထီၣ်က့ၤဝဲဒၣ် တၢ်ဝဲအံၤဒီး ဒ်သိးမီၤရွှေမောင်အမံၤကအိၣ်ဖျါထီၣ်ဝဲအသိးန့ၣ် မဟၤသူရမီၤရွှေမောင်လၢပယီၤပဒိၣ်ပာ်လီၤအီၤအံၤ ကဘၣ်မၤဟးဂီၤအံၤဝဲကညီဖိအတၢ်မုၢ်လၢ် ဒီးကဘၣ်မၤလီၤပှီၢ်အံၤဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် အတၢ်ထံၣ်သုတလီၤပလိာ်လိာ်သးတဂ့ၤအဂီၢ်န့ၣ် ကလီၤပလိာ်သးသုတအိၣ်တဂ့ၤအဂီၢ်န့ၣ် မဟၤသူရမီၤရွှေမောင်အံၤဃုထီၣ်ဝဲကျဲကလုာ်ကလုာ်လီၤ. ဒ်ပသ့ၣ်ညါဘၣ်အသိးလၢအပူၤကွံာ်စှၤလါအတီၢ်ပူၤ လၢမဟါကတလါ အဝဲကူၣ်ဒီးမၤသံက့ၤဝဲဒၣ် သုးက့ဃုဟီၣ်ကဝီၤသုးရ့ၣ်ဃီး လၢပသ့ၣ်ညါဘၣ်ဝဲဒၣ်သုးပ့ၢ်ဆါခိၣ်တဂၤ ဘၣ်တၢ်ခးသံက့ၤအီၤလၢ မဟၤသူရမီၤရွှေမောင်အပှၤဘိယါနၢ် အတၢ်ရဲၣ်တၢ်ကျဲၤန့ၣ် ပသ့ၣ်ညါဘၣ်ဒ်န့ၣ်မျးကယၤပှဲၤပှဲၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိ မီၤရွှေမောင် အိၣ်ဒီးတၢ်အၢၣ်လီၤအီလီၤဒီးကီၢ်ပယီၤသုးမုၢ်ဒိၣ် ဟံးဃာ်ဂၢၢ်ကျၢၤဝဲဒၣ်ကီၢ်ပယီၤအသုးမုၢ်ဒိၣ်သ့ၣ်တဖၣ် အတၢ်သိၣ်တၢ်သီဃံးဃံး ဒီးမဟၤသူရမီၤရွှေမောင်အံၤ ဂုၤလီၤအသးဒီးမၤတၢ်ပၢၢ်ဆၢအနံၣ်တဖၣ်အနံၣ်န့ၣ် တုၤအခိၣ်ဝါမ့ၢ်ပှၤဘၣ်ဆၣ်တၢ်ပၢၢ်ဆၢအမံၤလၢကမျၢၢ်ဖီခိၣ်တထီၣ်ဘၣ်အသးနီတဖျၢၣ်ဘၣ်. မၤဒိၣ်ထီၣ်လဲၢ်ထီၣ်ဝဲအဘီအမုၢ် ဒီးမၤဒိၣ်ထီၣ်လဲၢ်ထီၣ်ဝဲဒၣ် အတၢ်ပၢတၢ်ဆှၢလၢနီၢ်ကစၢ်တၢ်ဘၣ်ဘျုး ဒီးအဝဲသ့ၣ်မ့ၢ်ဝဲဒၣ်ပှၤမၤအီၣ်မုၢ်ကျိၤဝဲၤကွာ်ဒိၣ်ဒိၣ်မုၢ်မုၢ်လၢပကညီဒီကလုာ်စၢဖှိၣ်ကရၢအကျါတဖု လၢအိၣ်ဒီးဂံၢ်ဆူၣ်ဘါဆူၣ်န့ၣ် ပသ့ၣ်ညါဘၣ်ဝဲဒ်န့ၣ်စ့ၢ်ကီးလီၤ. ဒီးမဟၤသူရမီၤရွှေမောင်ဒီးပှၤသ့ၣ်တဖၣ်အိၣ်ဒီးတၢ်ရဲၣ်တၢ်ကျဲၤလၢပှၤလၢထီဒါကတိၤထီဒါတဖုလၢ်လၢ်တဂၤလၢ်လၢ်စ့ၢ်ကီး ကအိၣ်ဒီးတၢ်မၤနီၣ်မၤဃါဝဲဒၣ် တၢ်ကူၣ်သံမၤဝီဝဲဒၣ်န့ၣ် မျးကယၤပှဲၤပှဲၤန့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အမဲာ်ညါတကးဘၣ် ပသ့ၣ်ညါဘၣ်စ့ၢ်ကီးလၢဟီၣ်ကဝီၤဆၢကတီၢ်ခဲခဲအံၤ ကညီဒီကလုာ်စၢဖှိၣ်ကရၢ ပၢဆှၢဝဲဟီၣ်ကဝီၤလၢအမ့ၢ်ဝဲဒၣ်ဖၣ်အၣ်ကီၢ်ရ့ၣ် သုးက့နွံဟီၣ်ကဝီၤသ့ၣ်တဖၣ် လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပၢဆှၢအီၤသ့ၣ်တဖၣ်န့ၣ် ပသ့ၣ်ညါဘၣ်ဝဲလၢမီၤဆံၣ်သူးအိၣ်ဒီးအတၢ်ရဲၣ်တၢ်ကျဲၤ ဃုာ်ဒီးကညီဒီကလုာ်သုးရိၣ်မဲခိၣ်ကျၢၢ်စီၤကၠီၣ်နံၤ ပသ့ၣ်ညါအီၤလၢအမ့ၢ်ဝဲဒၣ် Johnny အဖိခွါ လၢပသ့ၣ်ညါဘၣ်ဝဲဒၣ်စီၤဒိၣ်စိတဂၤစ့ၢ်ကီး အိၣ်ဒီးသ့ၣ်တၢ်ရဲၣ်တၢ်ကျဲၤတၢ်တၢၣ်ပီၣ်သကိးလိာ်သး တၢ်ကသူၣ်ထီၣ်ဝဲခူသီဝ့ၢ်သီ ဒ်သိးကသူၣ်ထီၣ်ဝဲဒၣ်ဒ်အမ့ၢ်ဝဲဒၣ်ဝးအဝ့ၢ်အသိး လၢတၢ်ထံၣ်ဘၣ်ဝဲဒၣ်ဝးတၢ်လဲၤထီၣ်လဲၤထီ ဒီးဝးတၢ်ပၢလီၤသး ဝးတၢ် နီၢ်ကစၢ်တၢ်ဟူးတၢ်ဂဲၤ နီၢ်ကစၢ်တၢ်ပၢသးခွဲးယာ်န့ၣ် လၢတၢ်လဲၤသဃဲၤဝဲဒၣ်လၢ federal လၢအိၣ်လၢပယီၤတၢ်သိၣ်တၢ်သီအဖီလာ်န့ၣ် ပထံၣ်ဘၣ်စ့ၢ်ကီးဝဲဒၣ်လၢ KNU NCA ခိၣ်နၢ်သ့ၣ်တဖၣ်သးလီၤပလိာ်လၢတၢ်ဂ့ၢ်ဝဲအံၤအဖီခိၣ်ဒီးအိၣ်ဝဲဒၣ်န့ၣ်စ့ၢ်ကီးလီၤ. တၢ်လဲၤထီၣ်လဲၤထီန့ၣ်မ့ၢ်တၢ်လၢအဂ့ၤလီၤ. တၢ်လၢတၢ်ဒုးတၢ်ယၤတအိၣ်န့ၣ်မ့ၢ်တၢ်လၢအဂ့ၤလီၤ. သနာ်က့ဆၢကတီၢ်ခဲအံၤ ပပှၤကလုာ်ဒီတကလုာ်န့ၣ် ပတၢ်မုၢ်လၢ်သးလီန့ၣ် ကမ့ၢ်ဒၣ်ပနီၢ်ကစၢ်ဒီးပကညီကီၢ်စဲၣ်ဒီဒ့ၣ် ဒ်ပပၢကန့ၢ်အဂီၢ်အသိးဒီး ဟီၣ်ကဝီၤတၢ်ဖ့ၣ်ဆၢအိၣ်ထီၣ်ဝဲဒီးတၢ်ဒုးတၢ်ယၤအိၣ်ထီၣ်ဝဲဆၢကတီၢ်လီၤ. ဆၢကတီၢ်တဘၣ်ဒံးဘၣ်လၢပကဘၣ်မၤဝဲတၢ်ဝဲန့ၣ်န့ၣ် တကြၢးဘၣ် မဲာ်ညါမ့ၢ်ဘၣ်တၢ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤဆၢကတီၢ်န့ၣ် အဝဲသ့ၣ်သုးစၢသုးကတီၢ်ဝဲဒၣ်ဒီး အဝဲသ့ၣ်တဟံးဝဲဒၣ် တၢ်ခွဲးတၢ်ယာ်တၢ်နီတမံၤဘၣ်. မ့ၢ်ဘၣ်ဃးလၢတၢ်ဘၣ်ဘျုးလၢနီၢ်ကစၢ်တၢ်ဘၣ်ဘျုး ဒီးခါဆူညါတၢ်ဒိၣ်ထီၣ်လဲၤထီဒူၣ်ဖိထၢဖိတထၢအဂီၢ် တၢ်လဲၤထီၣ်လဲၤထီကအိၣ်ထီၣ်အဂီၢ်န့ၣ် အဝဲသ့ၣ်ဂုာ်ကျဲးစၢးသူတၢ်ဆၢကတီၢ်ဒီး မၤလၢာ်ကွံာ်တၢ်ဆၢကတီၢ်လၢအပှၤကလုာ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်န့ၣ် ပစံးသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ပသ့ၣ်ညါဘၣ်ဝဲစ့ၢ်ကီးဒီး ကီၢ်ပယီၤသုးပၢၤကီၢ်ဆၢ အပှၤလၢအရဲၣ်လီၤဝဲဒၣ် ဒ်ပသ့ၣ်ညါပှၤဟံးစုနဲၣ်ကျဲဒ် မောင်ချစ်သူ အသိး အိၣ်ဒီးတၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ် ပသ့ၣ်ညါဘၣ်စ့ၢ်ကီးတၢ်ကစီၣ်သန့အဂၤသ့ၣ်တဖၣ်ပာ်ဖျါထီၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ် ပနၢ်ဟူဘၣ်စ့ၢ်ကီးလီၤ. တၢ်ဂ့ၢ်ဝဲန့ၣ်မ့ၢ်အလီၤတံၢ်လီၤ. အဝဲသ့ၣ်ကအိၣ်ဒီးတၢ်သူၣ်ထီၣ်ဝဲခူသီဝ့ၢ်သီဝ့ၢ်သီ ခူသီဝ့ၢ်ဒိၣ်ဝ့ၢ်ထီ တကးဘၣ်ဒီးတၢ်ဂ့ၢ်ဝဲအံၤန့ၣ် ပမ့ၢ်ကွၢ်ဒ်န့ၣ် သၢပျၢၤဝါစ့ၢ်ကီးမ့ၢ်ခူသီ ပှၤသူၣ်ထီၣ်ခူသီဝ့ၢ်သီလီၤ. မ့ၢ်ပှၤစူးကါတၢ်မူၤတၢ်ဘှီးလၢကလုာ်ဒူၣ်ဖိခဲလၢာ်ကျါလၢမံၤဟူသၣ်ဖျါလီၢ်ခိၣ်ကျါ ပသ့ၣ်ညါဘၣ်စ့ၢ်ကီးလီၤ. လၢတၢ်ဂ့ၢ်ဝဲအံၤဒ်သိး ပသ့ၣ်ညါဘၣ်အသိး ပကညီဒီကလုာ်စၢဖှိၣ်ကရၢ KNU တမ့ၢ်ပှၤလၢကူစါယါဘျါဝဲဒၣ် မုၢ်ကျိၤဝဲၤကွာ် တၢ်မၤထီဒါဝဲဒၣ်ဟီၣ်ခိၣ်ထံကီၢ်တၢ်သိၣ်တၢ်သီဘၣ်, တမၤထီဒါဝဲဒၣ် အဝဲဒၣ် တၢ်မူၤတၢ်ဘှီးဝဲၤကျိၤဘၣ်. လၢတၢ်န့ၣ်အဃိ NCA အပှၤတဖၣ်သးလီၤပလိာ်ဝဲလၢကမၤဝဲဒၣ်တၢ်ဂ့ၢ်ဝဲအံၤဒီး ကဒုးအိၣ်ထီၣ်ဝဲဒၣ် တၢ်သးကျိၤသးစ့အလီၢ်ဒိၣ်ဒိၣ်ထီထီ ဒီးကသူၣ်ထီၣ်ဝဲခူသီဝ့ၢ်သီဒိၣ်ဒိၣ်ထီထီ လၢကျဲလၢတၢ်ဒုးတၢ်ယၤဆၢကတီၢ်ခဲအံၤဒ်လဲၣ်န့ၣ် ပသ့ၣ်ညါဘၣ်ဝဲလၢ ကီၢ်ပယီၤအသုးရၢၢ်သုးစၢၢ်တဖုလၢအမ့ၢ်ဝဲ မအလ စကစ အတၢ်ရဲၣ်တၢ်ကျဲၤန့ၣ်အဝဲသ့ၣ်န့ၣ်လီၤ. ဆၢကတီၢ်ဒီးနၣ်ရံၣ်ခဲခဲ ပသ့ၣ်ညါဘၣ်စ့ၢ်ကီးလၢ ကီၢ်ပယီၤသုးပၢၤကီၢ်ဆၢ လၢပသ့ၣ်ညါဘၣ်ဝဲဒၣ် ပယီၤခီၣ်ကရဲၣ်ကရူၢ် ဗမာခြံစောင့်တပ် BGF အဖွဲ့န့ၣ် ခဲခဲအံၤ အဝဲသ့ၣ်ဟူးဂဲၤဝဲဒၣ်ဒီးမၤပျံၤမၤဖုးကမျၢၢ်အါထီၣ် တကးဘၣ်အမဲာ်ညါန့ၣ် မၤဆူၣ်မၤကိၤမၤဆူၣ်မဲာ်ကဲၤမဲာ်ကမျၢၢ်သ့ၣ်တဖၣ် ဒီးမၤထီဒါဝဲမၤတရီတပါဝဲကမျၢၢ်သ့ၣ်တဖၣ်အခွဲးအယာ်ဒိၣ်ထီၣ်ဝဲရုၢ်ရုၢ် လၢကညီဖီၣ်စုကဝဲၤဟီၣ်ကဝီၤသ့ၣ်တဖၣ်လၢတၢ်လီၢ်အါတီၤပူၤန့ၣ် ပသ့ၣ်ညါဘၣ်ဒ်န့ၣ်လီၤ. ဒ်ပသ့ၣ်ညါဘၣ်အသိး ကီၢ်ပယီၤအသုးပၢၤကီၢ်ဆၢလၢအမံၤဟူသၣ်ဖျါလၢအဟူးဂဲၤဝဲလၢ ပသ့ၣ်ညါဘၣ်ဝဲတၢဝးတၢလွံၢ် ဘၣ်တၢ်ထိၣ်ခိၣ်နၢၤလၢ မောင်တင်ဝင်း စ့ၢ်ကီး မၤဂ့ၤထီၣ်ဝဲအသုးကလၢၤအလီၢ် ဒီးမၤဒိၣ်ထီၣ်ဝဲသုးကလၢၤအလီၢ် ဒီးဟံးဝဲတၢ်ခွဲးတၢ်ယာ်မၢဆူၣ်ဝဲ ထံဖိကီၢ်ဖိကမျၢၢ်သ့ၣ်တဖၣ်လၢဟီၣ်ကဝီၤဝဲန့ၣ် ကလဲၤဟံးန့ၢ်အီၤတၢ်ဂံၢ်တၢ်ဘၢ, ကလဲၤဟံးန့ၢ်အီၤတၢ်ဘံၣ်တၢ်ဘၢ လၢတအိၣ်ဒီးတၢ်တြီဆၢလိာ်သးနီတမံၤဘၣ် မၤနၢၤမၤဃၣ်ဝဲဒၣ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒ်ပသ့ၣ်ညါဘၣ်အသိး ဖဲလါထီၣ် 5 သီဟါလီၤခီနီၤ မ့ၢ်ဝဲဒၣ် လါ 10 လါထီၣ် 5 သီ 2021 ဖဲလၢကညီကီၢ်တပၤဆၢကတီၢ်ဝဲန့ၣ် မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ဘၣ်ကီၢ်ပယီၤအသုးပၢၤကီၢ်ဆၢ အတၢ်လီၢ်တတီၤလၢ အသုးကလၢၤအလီၢ်တတီၤလၢအမ့ၢ်ဝဲဒၣ်တးဘီစခါန့ၣ် ဘၣ်တၢ်လဲၤခးစဲးပြဲးအီၤလၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ခီဖျိလၢဟဲလီၤသူၣ်လီၤသးအိၣ်သူၣ်လီၤသးလၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဟီၣ်ကဝီၤအဃိ ဘၣ်တၢ်ခးစဲးပြဲးအီၤဒီး အပှၤသံဝဲတဂၤ ဒီးတၢ်သးတမံဘၣ်အဖီခိၣ်အဃိ ပသ့ၣ်ညါဘၣ်လၢ ဗိုလ်ချုပ် ဗိုလ်ချုပ် သ့ၣ်တဖၣ် ဒီး အဝဲဒၣ်ပသ့ၣ်ညါစ့ၢ်ကီး မောင်တင်ဝင်း သ့ၣ်တဖၣ် အဝဲသ့ၣ်လၢတၢ်ပှံၢ်ထီၣ်တၢ်ဒီးခးသံဝဲကမျၢၢ်တဂၤ လၢတအိၣ်ဒီးတၢ်ကမၣ်နီတမံၤဘၣ်န့ၣ်လီၤ. ခးဝဲဒၣ်ကမျၢၢ်တဂၤဖဲမုၢ်ဃ့ၢ်လီၤ 2 နၣ်ရံၣ်ဒီးဘၣ်ဝဲဖဲနၣ်ရံၣ် 21 သီဒီးလီၤဃံၤသံဝဲဒၣ်န့ၣ်လီၤ. အဃိသတးဒီး လၢတၢ်ဂ့ၢ်ဝဲအံၤအကလုာ်လုာ်အဖီခိၣ်နီၤ ကီၢ်ပယီၤသုးမုၢ်ဒိၣ်အသုးသ့ၣ်တဖၣ်နီၤ လၢအယိၤကဒါက့ၤဘီလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်အအိၣ်ဒီး မၤရၢၢ်မၤစၢၤအသး ဒီးမၤလီၤနးအသးဒိၣ်ထီၣ်လဲၢ်ထီၣ်ဝဲရုၢ်ရုၢ်အဂ့ၢ်န့ၣ် ပသ့ၣ်ညါဘၣ်စ့ၢ်ကီးလီၤ. ခီဖျိလၢဒိးန့ၢ်ဘၣ်ဝဲတၢ်ခွဲးတၢ်ယာ် ဟံးန့ၢ်ဝဲခီၣ်တဃာ်လၢ ပကညီခိၣ်နၢ်လၢအဟူးဂဲၤလၢကညီဒီကလုာ်စၢဖှိၣ်ကရၢလၢမၤသကိးတၢ်ဒီးပယီၤသ့ၣ်တဖၣ်အအိၣ်အဃိ အဝဲသ့ၣ်န့ၢ်ဘၣ်တၢ်ဂံၢ်တၢ်ဘါတၢ်ဖျဲးလၢကျဲဝဲဒ်န့ၣ်အဃိ ကဲထီၣ်ဝဲတၢ်တ့ၢ်တာ်ဝဲဒၣ်လၢပကညီဒီကလုာ်စၢဖှိၣ်ကရၢတၢ်ထူၣ်ဖျဲးသုးမုၢ်ဒိၣ် ပကညီတၢ်ပၢၢ်ဆၢတၢ်လဲၤကျဲန့ၣ် ကဲဝဲဒၣ်တၢ်ကီတၢ်ခဲကျဲတဘိစ့ၢ်ကီးန့ၣ် ပသ့ၣ်ညါဘၣ်ဝဲဒ်န့ၣ်လီၤ. ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ်အါဘ့ၣ် ဒီးအိၣ်ဒီးတၢ်သးလီၤပလိာ်စ့ၢ်ကီးလီၤ. သုးက့တၢတုၤလၢသုးက့နွံ အဝဲသ့ၣ်စ့ၢ်ကီးအိၣ်ဒီးတၢ်လီၤပလိာ်အသးလၢတၢ်သးတဖျၢၣ်ဃီန့ၣ် မျးကယၤအိၣ်ဝဲဃုာ်ဝဲစ့ၢ်ကီးလီၤ. ခီဖျိလၢ ဘၣ်တၢ်ဖီၣ်ဃံးအီၤလၢခိၣ်နၢ်တနီၤအဖီခိၣ်အဃိ ကဲထီၣ်ဝဲတၢ်ဂ့ၢ်ကီ ဒီးကဲထီၣ်တၢ်ဒုၣ်ဒွဲၣ်ပယၢၤစ့ၢ်ကီးဝဲဒၣ်လၢ သုးက့လၢတဟူးတဂဲၤဘၣ်သ့ၣ်တဖၣ်အဖီခိၣ်ဒီး အဝဲဒၣ်ကဲထီၣ်ဝဲဒၣ်တၢ်သူၣ်တမုာ်သးတမုာ်ဝဲန့ၣ်လီၤ. လၢတၢ်န့ၣ်အဃိ ပသ့ၣ်ညါဘၣ်လၢပှၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးဖိကိးဂၤဒဲးဃၣ်ဃၣ်န့ၣ် အိၣ်ဒီးတၢ်သူၣ်ဆူၣ်သးဂဲၤလၢကပၢၢ်ဆှၢကထီဒါဝဲဒၣ်ပယီၤသုးမုၢ်ဒိၣ်လီၤ. မ့မ့ၢ်လၢပှၤလၢမၤသကိးဒီးပယီၤသုးမုၢ်ဒိၣ်သ့ၣ်တဖၣ်န့ၣ် အိၣ်ဒီးတၢ်ရဲၣ်တၢ်ကျဲၤလီၤ ကဂုာ်ကျဲးစၢး ကဂီၤတ့ၢ်က့ၤအပှၤသ့ၣ်တဖၣ် ဒီးတဲနၢ်ပၢၢ်ဝဲလၢကမၤသကိးတၢ်ဒီးပယီၤဒီးဒုးဃၣ်ဝဲအမဲာ်လၢကျိၣ်စ့ဒီးတၢ်မူၤတၢ်ဘှီးဒီးတၢ်လဲၤထီၣ်လဲၤထီလၢ အတဘၣ်ဘျီးဘၣ်ဒါဝဲဒီးထံကီၢ်တၢ်သိၣ်တၢ်သီဘၣ်န့ၣ် ပသ့ၣ်ညါဘၣ်စ့ၢ်ကီးဒ်န့ၣ်လီၤ. ဆၢကတီၢ်ခဲအံၤ မ့ၢ်ဝဲတၢ်ဒုးတၢ်ယၤဆၢကတီၢ်လီၤ. တၢ်ဖ့ၣ်ဆၢအိၣ်တၢ်ဆၢကတီၢ်လီၤ. ပယီၤကဒဲဒဲတၢ်အ့ၣ်လိာ်သးဆၢကတီၢ်, ဆၢကတီၢ်ဘၣ်လၢပကဘၣ်သူဝဲဒၣ်ဒုၣ်ဒါသ့ၣ်တဖၣ်လၢ အဘီအမုၢ်ကဒဲဒဲကအ့ၣ်လိာ်သးကလီၤပှီၢ်က့ၤဝဲ အတၢ်ပၢတၢ်ဆှၢဒီးပယီၤကလုာ်သ့ၣ်တဖၣ်ကလီၤမၢ်ဝဲအဂီၢ်န့ၣ် ပပှၤကလုာ်ခိၣ်နၢ်လၢ အတဒိးထံဒိးနၢ်သ့ၣ်တဖၣ်လၢကွၢ်လီၤနီၢ်ကစၢ်အဘျုးသ့ၣ်တဖၣ်န့ၣ် အတအိၣ်ဒီးအတၢ်ဒိသူၣ်ဒိသးလၢအပှၤကလုာ်အဖီခိၣ်ဘၣ်. လီၤဆီဒၣ်တၢ်ဒ်ပသ့ၣ်ညါဘၣ်ခဲအံၤ လၢအမံၤဟူသၣ်ဖျါဒိၣ်ကတၢၢ်လၢအမ့ၢ်ဝဲ မဟာသူရမောင်ရွှေမောင် တဂၤန့ၣ် အဝဲအတၢ်ရဲၣ်တၢ်ကျဲၤန့ၣ် အၢအၢရၢရၢဆၢဆၢဒီး မၤတံာ်တာ်ထီၣ်ဝဲ ထံဖိကီၢ်ဖိကမျၢၢ်အသးဒီးဒူဖိသဝီဖိသ့ၣ်တဖၣ်အသး ဘၣ်ဘၣ်အိၣ်လၢတၢ်ပၢတၢ်ဆှၢဖီလာ်ဒီး မၤအါထီၣ်ဝဲဒၣ်ပှၤတၢ်ပဲာ်ထံနီၤဖးလၢကညီဒီကလုာ်စၢဖှိၣ်လၢအဖိအလံၤသ့ၣ်တဖၣ် လၢအိၣ်ဒီးခွဲးယာ်သဘျ့လၢကကတိၤစံးတၢ်အဂီၢ်န့ၣ် ပသ့ၣ်ညါဘၣ်ဒ်န့ၣ်စ့ၢ်ကီးလီၤ. လၢတၢ်န့ၣ်အဃိဒီး နၣ်ရံၣ်ဒီးဆၢကတီၢ်ခဲအံၤ ဒီပုၢ်ဝဲၢ်သ့ၣ်ဧၢ, ယကပတုာ်ဝံၤတၢ်စံးတၢ်ကတိၤဖဲလီၤ. ခီဖျိလၢတၢ်ဂ့ၢ်တၢ်ကျိၤလၢပမ့ၢ်ဒိးန့ၢ်ဘၣ်လီၤတံၢ်လီၤဆဲး ဒ်သဝီဖိတဂၤ မဟါကလါထီၣ် 5 သီ, အဝဲဒၣ်ဖဲလါ 10 လါထီၣ် 5 သီ 2021 အနံၤန့ၣ် အဝဲဟ့ၣ်လီၤက့ၤအသးသမူလၢအထံကီၢ်ဒီးပှၤကလုာ်အဂီၢ်စ့ၢ်ကီးလီၤ. ဘၣ်တၢ်မၤသံအီၤ စံၣ်မဲာ်ကဲၤမဲာ်လၢကီၢ်ပယီၤသုးပၢၤကီၢ်ဆၢ လၢအသုးကလၢၤလၢအမံၤဝဲတၢ်ဘီစခးလၢအအိၣ်သူၣ်လီၤသးလၢကညီဒီကလုာ်စၢဖှိၣ်ကရၢသုးက့တၢဟီၣ်ကဝီၤ လၢပသ့ၣ်ညါဝဲလၢအမ့ၢ်ဝဲဒၣ် အဝဲဘၣ်တၢ်တီခိၣ်မဲအီၤလၢ ဘၣ်တၢ်တီခိၣ်မဲအီၤလၢ ဘိလၢ်ကၠဲ ဒီးဘိဆဲးလိသ့ၣ်တဖၣ်န့ၣ်လီၤ. အဃိသတးဒီး နၣ်ရံၣ်ဒီးဆၢကတီၢ်ခဲအံၤ ပသ့ၣ်ညါဘၣ်လၢ အဝဲဒၣ် အဝဲ ပှၤကလုာ်လၢအအိၣ်လၢ ထံလီၢ်ကီၢ်ပူၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲ ခီဖျိလၢတၢ်ဟံးအါထီၣ်ဝဲတၢ်ဘံၣ်တၢ်ဘၢ လၢပယီၤသုးမုၢ်ဒိၣ်သ့ၣ်တဖၣ်န့ၣ် ဟဲမၤနးမၤဖှီၣ်ဝဲသ့ၣ်ဒီး ဂုာ်န့ၢ်ဆူၣ်ဝဲသ့ၣ်တၢ်ခွဲးတၢ်ယာ်ဒီး တြီဃာ်ဝဲသ့ၣ်တၢ်ခွဲးတၢ်ယာ်လၢနီၢ်ကစၢ်အဂီၢ်အဃိ, သူဝဲဒၣ်တၢ်ခွဲးတၢ်ယာ်လၢကဘၣ်လဲၤဟံးန့ၢ်ဝဲပယီၤတၢ်ဘံၣ်တၢ်ဘၢအါထီၣ်အဃိ, အဝဲဒၣ်ကဲထီၣ်ဝဲတၢ်တံာ်တာ်တၢ်သူၣ်ဘၣ်ဒိသးဘၣ်ဒိန့ၣ်လီၤ. အဃိသတးဒီး နၣ်ရံၣ်ဒီးဆၢကတီၢ်ခဲအံၤ ယကပတုာ်က့ၤတၢ်စံးတၢ်ကတိၤဖဲအံၤလီၤ. တနံၤညါအံၤဒီး တဒိးန့ၢ်ဘၣ်ဝဲဒၣ်တၢ်ကစီၣ်လီၤသူၣ်လီၤဆီတအိၣ်နီတမံၤဘၣ်, ဒီးဝံသးစူၤတဘၣ်သးပ့ၤနီၣ် subscribe ဝဲဒၣ် Blood of Manipur 1995 channel တဂ့ၤ. တၢ်ကစီၣ်လီၤသူၣ်လီၤဆီမ့ၢ်အိၣ်ဒီး ယကပာ်ဖျါထီၣ်န့ၢ်သု, တကးဘၣ်မဲာ်ညါဒီး အဝဲ တၢ်ဘျီတခီၣ်ကအိၣ်ဝဲဒီးတၢ်ဂီၤမူ တၢ်ဒိတၢ်တဲာ်မးနီၤ, လၢပဝဲဒၣ်အိၣ်မၤမီၤကၠိပျုၢ်အဖှဲးနီၤ ပကမၤစ့ၢ်ကီးဝဲဒၣ်န့ၣ်လီၤ. အဃိနၣ်ရံၣ်ဆၢကတီၢ်ခဲအံၤ ယကပတုာ်ယတၢ်စံးတၢ်ကတိၤဖဲလီၤ. အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးလၢသုနုာ်လီၤကွၢ်ယၤလၢ ယ channel အပူၤဝဲအံၤန့ၣ်လီၤ. မ်သုတၢ်ထံၣ်တၢ်ကီကစၢ်ဒီးသု တၢ်စူၢ်တၢ်နာ်ကစၢ်တဂၤလၢ်လၢ် ကမၤလၢမၤပှဲၤန့ၢ်သုတၢ်ဖံးတၢ်မၤ ဒီးသုတၢ်စူၢ်တၢ်နာ်သ့ၣ်တဖၣ်ကလၢထီၣ်ပှဲၤထီၣ်ဒၣ်ဝဲလၢသုတၢ်အိၣ်မူအပူၤ, ဒီးသုဟံၣ်ဖိဃီဖိကိးဂၤဒဲး လၢယပှၤကလုာ်ဒီတကလုာ်အဂီၢ် ယမ့ၢ်တၢ်ဆၢမုၢ်လၢ်သု လၢတၢ်အိၣ်မူခါဆူညါခုၣ်ခုၣ်မုာ်မုာ်န့ၣ် မ့ၢ်တၢ်ဆၢမုၢ်လၢ်ဘၣ်သု, ပူၤဖျဲးဒီးဒုၣ်ပူၤဖျဲးဒီးဒါကိးဂၤန့ၣ် မ့ၢ်တၢ်ဆၢဂ့ၤဘၣ်သုကိးဂၤဒဲးန့ၣ်လီၤ. တၢ်ဘျုးနီၤ, bye bye.